မၤယါန့ၣ်တဂ့ၤ ယမၤတဘူၣ်ဘၣ်. နံၣ်လီၤလိၤ. နံၣ်လီၤလိၤ ဘ့ၣ်လီၤတချုး နံၣ်လီၤလိၤ ကူလီၤတချုး. ကွၢ်လီၤ. ကွၢ်လီၤလံပူၤအိၣ်ဖဲလိၤ. ဘူၣ်ဒီးတနၤခါဝံၤလံ အဝၤ, ဘူၣ်ဒီးတနၤခါဝံၤလံ အဝၤကဟဲက့ၤ. အဝၤကဟဲက့ၤ ကူပလဲနံၣ်ကဲ. ဝဲတနၤခါဒံးဘၣ်တဲဝဲ. ပူၤဝဲဒံးဘၣ် ဒိၣ်တၢ်ဂ့ၤဘၢၣ်ဘၢၣ်ညါတဲ. လိၣ်ဃူလၢၤဘၣ်, သးခိၣ်မဲ, နဒိၣ်တၢ်ဂ့ၤဘၢၣ်ဘၢၣ်ညါဒီးကလိၣ်. ညါနမဲာ်သၣ်ဘၣ်လီၤ. မဲာ်သၣ်လီၤဖျါကျၢၤ. အဃဲဖးကျၢၤ. အဝဲမဲာ်သၣ်ဃဲဖးကျၢၤ. ကူဒီးနံၣ်န့ၣ် ဃ့ကွၢ်. ကူဒီးနံၣ်န့ၣ် ဒုးကွၢ်ဝဲက့ၢ်သၢ. ကွၢ်တနၤန့ၣ်. မ့ၢ်မ့ၢ်. ယကွၢ်မဲာ်ဘျီၣ်ဒီးမး, ယလီၤတဲာ်လၢဖးပူၤ. ထီၣ်လၢဖးကပူၤခိၣ်ဝဲ, ထီၣ်လၢလၢဆါခိၣ်ဝဲ. ယကွၢ် ယကိးနံၤတန့ၢ်ဘၣ်, ယကွၢ် ယကိးနံၤ. ယလီၤတဲာ်လၢဖးကပူၤ. သ့ၣ်ညါ ဝဲဒၣ်အဒၣ်ဝဲ, ဘၣ်လဲၤဒၣ်တကဲး. လဲၤလၢ, လဲၤလၢ. ယတလဲၤဒံးဘၣ်ဝဲတစဲးအဖိ. ခဲမုၢ်ကမၤ ယကလဲၤလၢနပၢ်အိၣ်. ပၢ်သးယံၤနပၢ်ယါ, တအီၣ်ဝဲတကျီၢ်န့ၣ် အီၣ်ခံကျီၢ်. မ့ၢ်. အိၣ်တကျီၢ်. ဝဲတကျီၢ်, ခံကျီၢ်, သၢကျီၢ်. ဘၣ်လဲၣ်, ယတနၢ်သ့လၢၤ, ပှၤခီနံၤယၤဒီး ပှၤဆဲးတိပၠးဒီးဒ်အံၤ. OK, OK, ပ့ၤကီး. မ့ၢ်. ကိးနဘၣ်ကိးဖဲတၢ်တဖျၢၣ်အံၤလီၤ. နကိးနဘၣ်ကိးဖဲတၢ်တဖျၢၣ်လီၤ. လီၤဘၣ်လံ. အဝဲကကိးကဒါတဝီ. ကိးတဃိလၢၤဘၣ်. ကိးဝံၤသးဆၢကတၢၢ်အံၤ. မုၢ်ဂၤဧၢ, မုၢ်ဂၤဧၢ, တၢ်ခံးလံၤ, ဟဲက့ၤဖီဟူလၢယထံၣ်တဘိမး, မၤတ ကဲဘၣ်, ယထံၣ်နိမူဆါက့ၤနတသ့ၣ်ညါ, နိမူ. မၤစဘဲး, မၤစဘဲးမတၤ, စဘဲးဒီးမ့ၢ်တ့တီၤလိာ်ကတ့တီၤစဘဲး. ပယီၤ, ပယီၤလၢ်. မၤန့ၢ်မၤန့ၢ်ပှ့ၤဖဲမး, ဒဲယၤလဲၣ်. မၤန့ၢ်မၤန့ၢ်ပှ့ၤဖဲမး, မၤန့ၢ်မၤန့ၢ်ပှ့ၤဖဲမး, မၤန့ၢ်မၤန့ၢ်ယူၤကဘၣ်. Yeah, yeah. Okay, okay. Yeah. No, no, no. All right, all right, very good. All right. No, no, မ့ၢ်အီ မၤန့ၢ်မၤန့ၢ် မၤန့ၢ်မၤန့ၢ်ပှ့ၤဖဲမး, ကဘၣ်ကဘၣ်စိၤ, မၤန့ၢ်နီၤ, မၤန့ၢ်မၤန့ၢ်ပှ့ၤဖဲမး, ကဘၣ် ကဘၣ်ကဘၣ်စိၤ, မတၤတဂၤလဲၣ်ပှၤ, ကမၤနၤ, ကမၤနၤ, လဲၤဝါ, လဲၤဝါ, ခဲဝါ. ပှ့ၤထီၣ်က့ၤဟဲပှ့ၤဒၣ်, ပှၤစံၣ်ဒီဒူၣ်. ဟဲပှ့ၤဒၣ်, ပှ့ၤထီၣ်က့ၤဒၣ်လီၤပှၤစံၣ်. ဝၤလၢက့ၤကၠီ, ဝၤလၢက့ၤကၠီ, Christmas to you all, ဟဲလီၤယၤမး, ဝဲတူၢ်ဝဲတပူၤ. ပှ့ၤယီၢ်ကွၢ်ပှ့ၤယီၢ်. Merry Christmas, New Year all. ဟဲလံ, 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 ဟဲလၢသီတဂၤ, အတွဲဃုာ်ဖိဧါ, Hello, hello, how are you? Are you go? No. အသီဒိၣ်လံ, စ့တဘိနၤဒိၣ်အတလီၢ်အံၤ, ဝဲ, ကွၢ်တဘူၣ်ဘၣ် အိၣ်တခူၣ်လီၤ, တဘူၣ်ဘၣ်အိၣ်တခူၣ်လီၤ တလံကွံာ်, မၤနံၣ် မၤနံၣ်, ဖးမး, ဖးမး, က့ၤအစ့ကၤယီၢ်ဒ်သိး, တဖီတဘူၣ်ဘၣ်, အဖီဝဲသ့ၣ် အိၣ်တခူၣ်လီၤ, အိၣ်တခူၣ်လီၤ ဘၣ်ကိၢ်အဝဲန့ၣ်ဒ်, အိၣ်တခူၣ်လီၤကၠီ နလဲၤလၢတၢ်ကိၢ်ဒီး, ဝါ, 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 ဝဲကဝါ, ဝဲကဝါ, နကမံဒီးယၤဧါ, ဟးကိးမံဝါဝါ ပှၤမၤယါနၤ, ယထးတ့ၢ်ဖးဒိၣ်ဘ့ၣ်လီၤမၤနၤ ပှၤယံၤဒီး က့ၤကၠီၤတၢ်မ့ၢ်ဘၣ်, တမၤဘၣ်, ပှၤတံၢ်, မၤနံၣ်မၤနံၣ် ပ့ၤဖမၣ်ဟါမၢ်, မၤနံၣ်မၤနံၣ် ပ့ၤဖမၣ်ဟါမၢ် ဟါမၢ်ဒီး, သ့ၣ်ညါဖဲမးနီၤ, ကါန့ၣ်အဖးလီၤယကနၣ် သ့ၣ်ညါမိၢ်ယဲဒီး ဝဲခီ, ဘၣ်သးပှၢ်န့ၣ် ဝဲတဲယၤန့ၣ်ဘၣ်သးပှၢ်, နကိးမုၢ်ယါ မ့ၢ်တလဲၤဒံၣ်ချံန့ၣ်, မ့ၢ်တလဲၤဒံၣ်ချံ, မ့ၢ်တလဲၤဒံၣ်ချံန့ၣ် တဒံၣ်ချံန့ၣ် ဒ်သိးလီၤ, မ့ၢ်တလဲၤဒံၣ်ချံ, မ့ၢ်တလဲၤဒံၣ်ချံ တအိၣ်ဃိဒိမး, ဒ်သိးသိးလီၤန့ၣ်, ဒ်သိးသိးလီၤဒီး ယဒံၣ်ချံန့ၣ် အိၣ်ဃိဒိဒီးထံၣ်ဘၣ်, ဝဲဒၣ်န့ၣ် မၤနံၣ်မၤနံၣ် ပ့ၤဖမၣ်, မၤနံၣ်မၤနံၣ် ပ့ၤ ကးဘၣ်, နဟ့ၣ်ခံဃုာ်ဒီးဃုာ်ဒီးယၤတဂ့ၤ, သၢဘျီသၢလီၤ တဲသီပူၤ, တလိၣ်လဲၤကိၢ်နီၢ်မူကံနီၤ, နတၢ်လဲၣ် တၢ်နအိၣ်တဟါညါလံလၢ, ကနၣ်မုာ်ယဲလီၤ, အီၣ်မ့ၤလီၤ, ယကအီၣ်မ့ၤလီၤ ယဟဲက့ၤတုၤလံ, ဝဲ, မၤတဂ့ၤန့ၣ် ကဘၣ်လူၤသံယၤ, အမၤတပ့ၢ်ဘၣ်ယဲသၣ်ဝံၤမံၤလံ, မၤန့ၣ် မၤန့ၣ် ပ့ၤဘၣ်မး, မၤန့ၣ်မၤန့ၣ် စိးကးဘၣ်, မၤန့ၣ် စိးကးဘၣ်လၢ စိးကးဘၣ် လဲၤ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 , မ့ၢ်အါ, ကွၢ်လၢက့ၤအါ, သူလီၤက့ၤအဒ့လၢကါကီးဒံၣ်ဖဲန့ၣ်, ပနီၢ်ဟးပကါလီၤအဝဲလီၤတဲာ်ထီၣ်ပာ်လီၤ, မၤနံၣ်မၤနံၣ်, လဲၤထီၣ်လဲၤထီၣ်လဲၤထီၣ်ဖဲလီၤ, အအဲအိၣ်, အအဲအိၣ်, မမမမ ပသးထူ ကျန်းမာရေးနဲ့ လိုက်စားသူ, အီမီၤထူကၢ်နၤန့ၣ်, အဒိၣ်တၢ်ဂ့ၤဒၣ်, နၤလၢဂ့ၤ, နၤလၢဂ့ၤ, ဝဲသိၣ်, နဟဲက့ၤလံအသိၣ် ကွၢ်လၢဂ့ၤဒီးသိၣ်, ယဲဆၢဆၢ, အမဲရကၤ, အိၣ်လၢအမဲရကၤ, အိၣ်ဝဲလၢဂ့ၤလီၤ, တဲမနုၤလဲၣ်, နတတဲပျးပတဲဘၣ်ဒီး, မ့ၢ်လိၣ်, မ့ၢ် You no speak English? You no speak English? မတၤလဲၣ်န့ၣ်, တလီၢ်မံလီၤတၢ်န့ၣ် ပာ်န့ၢ်ယၤနီၤ ယကလဲၤမံခဲအီၤကိးလၢဟါ, You no speak English? No speak English ဘၣ်, မၤတဘၣ်ဘၣ်, သးဝံၣ်ဒၣ်လၢကီၤလၤဝါတဘိ, သးဝံၣ်လိယၤဒံးကၠီ, ဝီယဲ, ထိမိၢ်ဝီဝီယဲ, I love you more. Okay, okay. အဝဲ နစးလၢက့ၤတုၤလံဝဲ ကအီၣ်မ့ၤလၢ်လၢ, ဃုထီၣ်သနာ်က့ ကူပျဲ, ဃုထီၣ်သနာ်က့, နကူပျဲနံၣ်ဝံၤလံဧါ, ဟဲကနၤဒီး, ဘၣ်ဒီးလၢကီၤလၤဝါမုၣ်ဝဲ, မၤန့ၢ် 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 ကးဘၣ်စိမဲာ် မၤန့ၢ် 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 ကးဘၣ်စိမဲာ်, ဒီးတထီၣ်လီၤထီၣ်လီၤခီၣ်ဘှံးလၢာ်, ထီၣ်လီၤထီၣ်လီၤခီၣ်ဘှံးလၢာ်ဒီး, ထီၣ်လီၤထီၣ်လီၤန့ၣ် တၢ်ဘှံးသးဆါအိၣ်ယဲ, ထီၣ်လီၤဝဲ ထီၣ်လီၤဝဲမ့ၢ်န့ၣ်မး တၢ်ဘှံးသးဆါ, အိၣ်နပရနၤန့ၣ်ဆဲးတိၢ်နၤကန့ၣ်တဂ့ၤနၤ, ထီၣ်ဖဲလဲၣ်မ့ၢ် ထီၣ်လီၤဝဲမ့ၢ်န့ၣ်လီၤယဲ, မၤတဂ့ၤကလီကလီကလီ, ဝံသးစူၤ, မ့ၢ်, ဟၢအၢ မ့ၢ်ဧါ, အဒဲးထိချ့ယၤ, ဒဲးထိချ့ယၤ, အဒဲးထိချ့ကၢ်သီယၤ, ကၢ်သီယၤ, ဒဲးထိချ့မးယၤ, အိၣ်ဒီးဝဲဒၣ်န့ၣ်မၤယၤန့ၣ်, ဖျါလၢန့ၣ်တဂ့ၤဘၣ်, တဲလိဆဲးလး, ဆဲးလိဆဲးလး, ထံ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 , ဆဲးလးဒဲးထိတၢ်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 , ဆဲးလး, အိၣ်နီၢ်ကဒီးမၤတၢ်ဘှံး အတၢ်ကိးပသူ, ကွၢ်လီၤတနၤဒီးကိးပသူ ကိးပသူ, ဆဲးလး ဆဲးလး, ဘၣ်, ဖးယံာ်လံ, လူ, ယလဲၤအိၣ်ကၠိနၤဘျီန့ၣ်, ဖဲန့ၣ်ဖဲ, သရၣ်ဒိၣ်မ့ၢ်လဲၤအိၣ်ကၠိနၤဒ်ဧါ, အန့ၣ်ယလဲၤအိၣ်ကၠိနၤ ယလဲၤကိးနၤ မၤန့ၢ် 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 ကးဘၣ်စိ, မၤန့ၢ် မၤန့ၢ် ပ့ၤဖးမးအံၤကိးနၤဒ်ဧါ, မၤန့ၢ် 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 ပ့ၤဖးမး ကးဘၣ်စိမဲာ်နီၤ, သုးခိၣ်စဲးလး သုးခိၣ်အဲလး သုးခိၣ်ဘံလး, သုးခိၣ်အဲၣ်စ့ဝါခးနၤဒ်လၢတၢ်ဘျီန့ၣ် ဆီဘ့ၣ်ဟးဃုဒ်ယပူၤဘၣ်ယဲ, နဘၣ်တ့န့ၢ်အလီၢ်မး, ယက့ဝံၤလၢတၢ်ခိၣ် ယထံၣ်ဝဲဘၣ် အမဲာ်ချံလီၤလီၤ နမဲာ်ချံဧါ, မဲာ်ချံန့ၣ်ဘျီၣ်ပှၤယမဲာ်ချံလီၤဒ်ဧါ ဝဲနံၤမုာ်မး, မၤပ့ၢ်ဝဲလဲၣ် ပ့ၢ်ဝဲလဲၣ်, တထံၣ်မိၢ်ကံလၢၤဘၣ်, ထံၣ်မိၢ်ကံလၢၤဘၣ် ဘၣ်တလီၤ, ကတတိၢ်ဘၣ်တၢ်လီၤ, ကတတိၢ်, မၤတတိၢ်န့ၣ် အကၢ်လီၤယမဲာ်ချံဘျီၣ်, အိၣ်ဝဲ, မၤန့ၢ် မၤန့ၢ် ပ့ၤဖးမး, မၤတဂ့ၤနၤ, မၤဒံးဧါ, မိၢ်တိၢ်, ဟဲမိၢ်တိၢ်လၢတဒီ, တဒီဘၣ်အံသၣ်လီၤ, ကွၢ်တဒ ုမၤလၢၤဘၣ်, ယဘၣ်လံ တမၤဘျီဃီလီၤယၤ, လဲၤထီၣ်ဒီးလံ ထီၣ်တဘ့ၣ်ဒၣ်, ထီၣ်ဝဲ နဘၣ်ပာ်န့ၢ်အီၤဖဲန့ၣ်မး တလၢဒံၣ်ဝဲဘျဲဘျီ, ဒံၣ်ဝဲဝံၤဟးလီၤဝံၤ နဆါလီၤဝံၤဒံးဧါ, ဆါလီၤဝံၤ တလၢဘၣ်ခါဘျီနတ့လီၤန့ၣ်အီၤဒီးဒံၣ်ဝဲ တလၢဟုဘျီန့ၣ် နဆါလီၤလၢအလီၢ်လၢ ပှၤကိးလၢပှၤကကိးပှၤဒ်မး ကကီကုကုကု, မၤဂ့ၤမၤဂ့ၤ, ကကီကု ကကီလၢ ယိၤဖိအီၣ်မ့ၤဒီမိၢ်ဝၤ, တပၢၤဒံၣ်လီၤတဲာ်သ့ၣ်ဖး, သ့ၣ်တခိၣ် ကၢ်ဆူလဲၣ်, ကၢ်လၢနခံပူၤ, မၤဂ့ၤန့ၣ် ဟီဟီဟီ, အလံအလံတၢ်ဘှံးတၢ်ဆါ, မ့ၢ်ဘၣ်, မ့ၢ်, အိၣ်နၤ, ကနၣ်ဖးမုာ်, ကွၢ်ဒံးဧါ, ဝဲလၢယိၤကျိာ်လီၤမး, နအီၣ်ထီၣ်သိဝဲ, ယအီၣ်ထီၣ်သိ, အဝံၤမး ထီၣ်သၢန့ၣ်ပာ်, အယိၤခ့, ပှၤကညီမ့ၢ်မၤသံ, ပှၤကညီမ့ၢ်မၤသံန့ၣ် ပှၤဖီၣ်လၢာ်လီၤနီၤ. မၤလံ မၤလံ တ့ၢ်ဖီမး, မၤန့ၢ် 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 ဖးမး, မၤန့ၢ် မၤန့ၢ် စိးကးဘၣ်, သိၣ်ဒူလၢစဲးဖီနီၣ်ထံၣ်လဲၣ်, စဲးကးမုၢ်ကစဲးတဝါဒီး, မ့ၢ်, ခးဝဲလံဧါ, ခးဝဲလံဧါ, လၢအသးတဂ့ၤဒံးဘၣ်, ကွၢ်ကွၢ် ကွၢ်ကွၢ်, အဝဲဃုယၤကမိၢ်, ကနၣ် ကနၣ် ကနၣ်, လၢတၢ်ပျီန့ၣ် နပၢ်မၤယံၤနၤယါလီၤန့ၣ်, အဝဲလီၤတံၢ်လၢယၤဒီး ယန့ၣ်တမၤမိၢ်ယါန့ၣ်လီၤန့ၣ်, ကနၣ်လီၤ စီၤပၤ, ဖးဆီၣ်မိၢ်ကနၣ်လီၤ, မၤဟုးပျးကဟုးပျးဝဲသ့ ဘၣ်က့နီၤကအံၤ ဘၣ်မၤကအံၤ, ဘၣ်မၤကအံၤ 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 မၤကအံၤ, ပှၤတနၤန့ၣ်, အဝဲကိးမိၢ်ဘျီ အဝဲမံနီၤပျး မံနီၤပျးလီၤ မၤဟူးပျး, ကိးပျး, ပှၤတနၤန့ၣ်, မၤယနၤ, ကနၣ်လီၤဆီဖါတဘ့ၣ်နီၤ, တၢ်လၢဆီန့ၣ်တၢ်န့ၣ်လီၤ, တထံၣ်ယၤဆိ, ယထံၣ်နၤ ယနၤန့ၣ် ယထံၣ်နၤလီၤ, အဖိဆံးဒ်လီၤမ့ၢ်ဆီမိၢ်န့ၣ်, အဖိလီၤန့ၣ်, မံဖးလံ မံဖးဝဲလံ, မံဖးဝဲလံဧါ. မၤန့ၢ် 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 ယမ့ၢ်တုၤနၤန့ၣ် တယထံၣ်န့ၣ် ပျီဒၢဒံဧါ, ယဲတလူၤလံလီၤ, အသး, လူၤနၤ, ထဲလၢထံဆူၣ်ဟါန့ၣ်ဒုး ထဲဖးဖးထံဆူၣ်တဘိန့ၣ်, အိၣ်နၤပနၤလၢဆၢတိၢ်လၢစုလၢခီကလဲၣ် တဲဝဲကဲပလဲၤယိ လဲၤလၢဘီဃီ, လဲၤထဲလၢဘီ ဃီ လဲၤဘီဃီညါ ယတၢ်န့ၣ် ယဘၣ်ငါလၢာ်တကလးညါ, ဖုလၢ, အိၣ်နၤပနၤမၤယါန့ၣ်လံနၤ အိၣ် တၢ်ဘှံးသးဆါ, မၤတဂ့ၤနီၤ, နမၤနကၢ်ဖဲမဲာ်နီၤ, နီၢ်ကမှံ, ယတဲဒၣ်ဂ့ၤယါန့ၣ်ဒံး 6 နံၣ်, မ့ၢ် အကၠိပဲာ် 3 သီလံ, အကၠိပဲာ်ကဒါနံၣ် 3 သီလံ, ခဲကီးကဘၣ်ထီၣ်ကၠိလၢမုၢ် 5 နံၣ်, အမိၢ်ဟုးတုၤလံ, ဟုးတုၤလံ ပၢ်မၤတ့ၢ်လၢၤဘၣ်, ကွၢ်လီၤယါအံၤ ညၣ်ဘီလီၤ အဝဲန့ၣ်အယဲၢ်တ့လီၤ, ဖဲအအိၣ်တဆူၣ်အတတီၤဒီး ပၢ်ဖးနးနးဝဲအံၤ, လီၤဃဲ, မ့ၢ်လီၤဝါလီၤကၠီဒီး လၢဘၣ်ဖိဒီး ပြဲသးဆှၢန့ၢ်ယၤက့န့ၣ်, ဆူၣ်လီၤလံ, ဒီးပြဲသးဆှၢန့ၢ်ယၤက့န့ၣ် ပှ့ၤဒိအီၣ်တၢ်နုၢ်ထံမနၤကိၢ်မနၤ, လၢအီၣ်ဝံၣ်န့ၣ် နဘၣ်ပှ့ၤန့ၢ်ခဲလၢာ်န့ၣ်, တၢ်ဘှံးသးမညါ ယကထံၣ်လီၤ, မ့ၢ် မ့ၢ် ဟဲကထီၣ်ဖျဲးလီၤ, ပၢ်ကိးဒံးကိးညါဒ်နၤ ကွၢ်, မၤန့ၢ် မၤန့ၢ် ပ့ၤဖးမး မၤန့ၢ် မၤန့ၢ် စကဘၣ်, အိၣ်နၤဝဲဒၣ်ဒုး မုၢ်နံၤ မုၢ်နံၤ ပ့ၤဖးမး မၤန့ၢ် မၤန့ၢ် စကဘၣ်, လၢတလုၢ်ထံတဝံၤဒံးဧါ, တၢ်ဂၢၢ်သးရ့ၣ် မၤဆဲးထံလၢ ကိးပျါဝဲဒီးပဖၢဝဲဆၢဖုန့ၣ်, မၤကြီလဲၣ်ဝဲအံၤ, အလဲၤဃုအီၣ်ထံတကွံာ် အီၣ်တၢ်စူၤနၤဧၢ. ဖုယီၢ်ဖျိးလံနၤ, ဖုယီၢ်လဲၤဖဲလဲၣ်, ဖုယီၢ်လဲၤဖဲလဲၣ်.